အိၣ်ဆူၣ်ချ့ကိးဂၤ အထူၣ်ကဲကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2026 နံၣ် လါယနူၤအါရံၤ 8 သီအနံၤ လၢအထူၣ်ကဲကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ KCD ဒီး KTWG တီခိၣ်ရိၣ်မဲဒီး မၤဝဲတၢ်ရဲၣ်တၢ်ကျဲၤဘၣ်ထွဲဒီးကတိၤတၢၣ်ပီၣ်တဲသကိး တၢ်ဂုၤထီၣ်ပသီထီၣ်တၢ်ကူၣ်ဘၣ်ကူၣ်သ့အဂ့ၢ်အကျိၤတၢ်ကစီၣ်, ကီၢ်ကရ့ၣ်နံၣ်အပူၤ ကီၢ်ဆၢၣ်မဲာ်ဘၣ်တၢ်သးဝံၣ်လီၤဒိသ့အဂ့ၢ် ဘၣ်တၢ်ဟ့ၣ်ပလီၢ်တၢ်ကစီၣ်, တၢ်ပၢၢ်ဆၢသုတဖၣ်နုာ်လီၤဒုးဝဲ ဝ့ၢ်တကူၣ် ပၠံၣ်ကျဲမုၢ်ဖီခိၣ် သုးကီၣ်မၡ့ၣ်သုးကလၢၤတၢ်ကစီၣ်ဒီး တၢ်ကအိးထီၣ်က့ၤတရူးပယီၤကီၢ်ဆၢတြဲၤတဖၣ်အဂီၢ် သုးကီၣ်မၡ့ၣ်ဒီးတရူးထံၣ်လိာ်တၢၣ်ပီၣ်တဲသကိးတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကီၢ် ကီၢ်ရ့ၣ်တီအူ ကီၢ်ဆၣ်ထီတထူၣ် လၢထီဒိၣ်ကၠိအပူၤ KCD ဒီး KTWG တီခိၣ်ရိၣ်မဲဒီး မၤဝဲတၢ်ရဲၣ်တၢ်ကျဲၤဘၣ်ထွဲဒီးကတိၤတၢၣ်ပီၣ်တဲသကိး တၢ်ဂုၤထီၣ်ပသီထီၣ်တၢ်ကူၣ်ဘၣ်ကူၣ်သ့တၢ်ရဲၣ်တၢ်ကျဲၤဖဲ 2026 နံၣ် လါယနူၤအါရံၤ 3 သီအနံၤအဂ့ၢ် KNU လီၢ်ခၢၣ်သးပာ်ဖျါဃာ်ဝဲတၢ်ကစီၣ်န့ၣ်လီၤ. တၢ်ရဲၣ်တၢ်ကျဲၤအပူၤ တၢၣ်ပီၣ်တဲသကိးတၢ်ဂ့ၢ်ဘၣ်ထွဲဒီး တၢ, ဒ်သိးကသ့ၣ်ညါနၢ်ပၢၢ်တၢ်ကူၣ်ဘၣ်ကူၣ်သ့န့ၣ် မ့ၢ်တၢ်အကါဒိၣ်, ခံ, စိာ်ကဖီထီၣ်တၢ်ကူၣ်ဘၣ်ကူၣ်သ့အလုၢ်အပှ့ၤဒီး တၢ်လိၣ်သ့ၣ်တဖၣ်, သၢ, ဒူသဝီသ့ၣ်တဖၣ်အပူၤ ကူၣ်သ့တၢ်ဟူးတၢ်ဂဲၤပာ်ဃုာ်ပာ်ဂီၢ်ကအါထီၣ်အဂီၢ်, လွံၢ်, ဒူသဝီသ့ၣ်တဖၣ်အပူၤ ကစိာ်ကဖီထီၣ် ကညီမိၢ်ဖိကျိာ်အလုၢ်အပှ့ၤသ့ၣ်တဖၣ်အဂ့ၢ် စံးဝဲန့ၣ်လီၤ. တၢ်ရဲၣ်တၢ်ကျဲၤတဘျီအံၤ ကီၢ်ဆၣ်ထီတထူၣ် ခိၣ်နၢ်ဘၣ်မူဘၣ်ဒါသ့ၣ်တဖၣ်, ကီၢ်ဆၣ်ကၠိသရၣ်သရၣ်မုၣ်သ့ၣ်တဖၣ်, ကၠိဖိမိၢ်ပၢ်သ့ၣ်တဖၣ်, ကၠိကမံးတံာ်ဒီး ကၠိဖိမုၣ်ခွါခဲလၢာ်ဟဲထီၣ်ဝဲ ခဲလၢာ်ပာ်ဖှိၣ် 300 ဂၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သုးကီၣ်မၡ့ၣ်န့ၣ် ကမျၢၢ်ဒီးပှၤလီၢ်ကမှံဖိတဖၣ်အကျိၣ်စ့တၢ်ဟဲနုာ်လီၤကျဲတဖၣ်ဒီး တၢ်သူၣ်တၢ်ဖျးအလီၢ်တဖၣ် ပညိၣ်ဒုးဃီၤဝဲအဃိ ကီၢ်ကရ့ၣ်နံၣ်အပူၤ တၢ်ကီၢ်ဆၢၣ်မဲာ်ဘၣ်ဒီးတၢ်သးဝံၣ်လီၤဒိသ့အဂ့ၢ် ကရ့ၣ်နံၣ်ပှၤဂ့ၢ်ဝီခွဲးယာ်ကရၢ KNHRG ဟ့ၣ်ပလီၢ်ဃာ်ဝဲန့ၣ်လီၤ. ကီၢ်ကရ့ၣ်နံၣ် နါမဲခိၣ် ပှၤလီၢ်ကမှံဒဲကဝီၤ ပှၤဘၣ်မူဘၣ်ဒါတဂၤတဲဝဲလၢ ပှၤလီၢ်ကမှံဖိတဖၣ် ကီၢ်ဆၢၣ်မဲာ်ဘၣ်ဒီးတၢ်အိၣ်ဆိးအီၣ်အီတၢ်ဂ့ၢ်ကီအဂ့ၢ်ဒ်သိးအံၤန့ၣ်လီၤ. ပှၤလီၢ်ကမှံဖိဒဲကဝီၤတနီၤအပူၤ ဟူသၣ်တအိၣ်သိတလၢာ်ဘၣ်, ဘၣ်ဆၣ်ဝဲလၢဟ့ၣ်နီၤလီၤသးကဒဲဒဲးန့ၣ်လီၤ. ဖဲကူၣ်ဘိကတီၢ် drone တဖၣ် လူၤကွၢ်ဃုာ်အဝဲသ့ၣ်အဃိ တၢ်ဘျဲလီၤအသးသမူဒုအိၣ်ဝဲလီၤ. လၢနါမဲခိၣ်တပၤစ့ၢ်ကီး လၢပူၤကွံာ်တၢ်ဆီလီၤဃာ်မ့ၣ်ပိၢ်တဖၣ်အိၣ်ဝဲအဂ့ၢ်တဲဝဲန့ၣ်လီၤ. ပှၤလီၢ်ကမှံဖိဒဲကဝီၤအါတက့ၢ်န့ၣ် ကီၢ်ဆၢၣ်မဲာ်ဘၣ်ဟူသၣ်ဒီးသိ ဂံၢ်ခီၣ်ထံးတၢ်အီၣ်တၢ်အီကၤထီၣ်လၢ 3 လါဘျဲၣ်အတီၢ်ပူၤလံန့ၣ်လီၤ. ဒဲကဝီၤလၢတၢ်လဲၤတူၢ်ညီတဖၣ် ပှၤမၤစၢၤပှၤလီၢ်ကမှံဖိကရၢတဖၣ်မၤစၢၤဝဲန့ၢ်ဘၣ်ဆၣ် ဒဲကဝီၤလၢတၢ်လဲၤတူၢ်ကီတဖၣ်ဒု တဒိးန့ၢ်ဘၣ်တၢ်မၤစၢၤဘၣ်. တၢ်အိၣ်သးဒ်သိးအံၤအဃိ မ့ၢ်ထံၣ်ဒီးသုးကီၣ်မၡ့ၣ်အသိးန့ၣ် တၢ်ကခးအဝဲသ့ၣ်တၢ်ဘၣ်ယိၣ်တဖၣ်ဒီး မ့ၣ်ပိၢ်တၢ်လီၤဘၣ်ယိၣ်တဖၣ်အကျါ ပှၤလီၢ်ကမှံဖိတဖၣ် ကအီၣ်ဘၣ်အီဘၣ်အဂီၢ် ဘၣ်သူၣ်ဘၣ်ဖျးအီၣ်တၢ်လၢသးသမူတၢ်လီၤဘၣ်ယိၣ်အပူၤန့ၣ်လီၤ. အပူၤကွံာ်လါယနူၤအါရံၤ 4 သီအနံၤ လၢနါမဲခိၣ်တကပၤ ကမျၢၢ်ခံဂၤလၢ လဲၤမၤပျီကျိဒီးဟဲက့ၤန့ၣ် သုးကီၣ်မၡ့ၣ်လူၤခးအီၤလၢကျိဒီး ဖဲဃ့ၢ်ပူၤဖျဲးကတီၢ် ယီၢ်ဘၣ်မ့ၣ်ပိၢ်ဒီးဘၣ်ဒိဘၣ်ထံးဝဲဒ်န့ၣ်လီၤ. တကးဘၣ် မၤတၢ်ဟူးတၢ်ကန့ၢ်အဂီၢ် သုးကီၣ်မၡ့ၣ်အတၢ်ထီၣ်ဒုးဃီတဖၣ်န့ၣ် ဒုးကဲထီၣ်တၢ်ဘၣ်ယိၣ်လၢကမျၢၢ်တၢ်ဘံၣ်တၢ်ဘၢအဂီၢ်ဝံၤ ကျဲတၢ်ဆဲးကျိးတဖၣ်စ့ၢ်ကီး ကီခဲဒိၣ်ဝဲအဂ့ၢ် KNHRG တဲဃာ်ဝဲန့ၣ်လီၤ. ကီၢ်ကရ့ၣ်နံၣ်တၢ်ပၢၢ်ဆၢပၢပြးကီၣ်ကး IEC စ့ၢ်ကီး တုၤလၢလါယူၤလၢကဟဲ ကရ့ၣ်နံၣ်ကီၢ်စဲၣ်အပူၤ တၢ်အီၣ်တၢ်အီတလၢတပှဲၤန့ၣ် တၢ်အိၣ်သးအိၣ်ထီၣ်လၢ တၢ်ဘၣ်ယိၣ်အပူၤလံအဂ့ၢ်တဲဝဲန့ၣ်လီၤ. လၢကတီၢ်အံၤ သုးဂ့ၢ်ဝီတၢ်အိၣ်သးအဖီခိၣ် ပှၤလီၢ်ကမှံဖိတဖၣ်န့ၣ် တၢ်အိၣ်သးအိၣ်ထီၣ်လၢ အိၣ်ယံၤလိာ်အသးဒီး ဒ်ညီနုၢ် ဖံးအီၣ်မၤအီၣ်ဝဲအသိးအဂ့ၢ် IEC နၣ်ရံၣ် 2 ကိးပညါတဲဝဲန့ၣ်လီၤ. လၢ 2026 နံၣ်အပူၤ လီၤဆီဒၣ်တၢ်တၢ်လၢလါယူၤပူၤလီၤ. 2 လါ 3 လါအလီၢ်ခံ လါယူၤ လါယူၤလံအပူၤ တၢ်အိၣ်သးအိၣ်လၢတၢ်လီၤဘၣ်ယိၣ်အပူၤန့ၣ်လီၤ. တၢ်အံၤဖီခိၣ် ပာ်ဖှိၣ်မၤသကိးတၢ်ဒီးကမျၢၢ်တၢ်ကရၢကရိတဖၣ်မ့ၢ်ဂ့ၤ, ထံဂုၤကီၢ်ဂၤတၢ်ကရၢကရိတဖၣ်ဝံၤ ပှၤတဝၢတၢ်မၤစၢၤတဖၣ်ကန့ၢ်အါထီၣ်အဂီၢ် ဂဲၤလိာ်ဝဲအိၣ်အဂ့ၢ်တဲဝဲန့ၣ်လီၤ. ကရ့ၣ်နံၣ်ကီၢ်စဲၣ် ပှၤနီၣ်ဂံၢ် 3 ကလီၢ်ဘျဲၣ်အံၤ ပှၤလီၢ်ကမှံအနီၣ်ဂံၢ်အိၣ်ဝဲ 2 ကလီၢ်ဘျဲၣ်ဒီး ပှၤလီၢ်ကမှံဖိအါတက့ၢ်န့ၣ် ဘၣ်ဒိးသန့ၤထီၣ်သးလၢတၢ်ကရၢကရိလၢမၤစၢၤဆီၣ်ထွဲတဖၣ်အအိၣ်န့ၣ်လီၤ. တၢ်အိၣ်သးဒ်သိးအံၤအဃိ လၢကတီၢ်အံၤ ပှၤလီၢ်ကမှံဖိတဖၣ် က့ၤကူၣ်က့ၤဘူးကန့ၢ်အဂီၢ် ကရ့ၣ်နံၣ်ဒီကလုာ်တၢ်ဒီသဒၢသုးန့ၣ် ဘၣ်ဟံးန့ၢ်ဝဲတၢ်ဘံၣ်တၢ်ဘၢလၢ ကူၣ်ဘူးကူၣ်ဟူအပူၤန့ၣ်လီၤ. KNDF ပှၤဘၣ်မူဘၣ်ဒါတဂၤတခီ လၢဖရူစိတကပၤန့ၣ် ပဘၣ်ဟံးန့ၢ်ဝဲတၢ်ဘံၣ်တၢ်ဘၢလီၤ. အလီၢ်ခံဘၣ်ဆီလီၤန့ၢ်ဝဲ jammer လီၤ. ဖဲကူၣ်ဘူးအကတီၢ် သုးကီၣ်မၡ့ၣ်သုးဟဲတ့ၢ်လီၤမ့ၣ်ပိၢ်လၢ drone တဖၣ်အိၣ်ဝဲအဂ့ၢ်တဲဝဲန့ၣ်လီၤ. ဟီၣ်ခိၣ်ဒီဖျၢၣ်ဆူၣ်ချ့ကရၢ WHO အတၢ်မၤနီၣ်ထၢဖှိၣ်တၢ်ရဲၣ်တၢ်ကျဲၤအဖီခိၣ် တဲဝဲလၢကီၢ်ပယီၤပှၤနီၣ်ဂံၢ်သၢပူတပူန့ၣ် လၢ 2024 နံၣ် လံၤလံၤကွၢ်ဆၢၣ်မဲာ်ဘၣ်တၢ်အီၣ်တၢ်အီတၢ်ဂံၢ်တၢ်စ့အဝ့ၢ် ဘၣ်မုၢ်ဆါဘိၣ်ရၢဟီၣ်ခိၣ်ဒီဖျၢၣ်တၢ်အီၣ်တၢ်အီတၢ်ရဲၣ်တၢ်ကျဲၤ WFP စ့ၢ်ကီး 2026 နံၣ်အပူၤ ပှၤကီၢ်ပယီၤဖိ ကီၢ်ပယီၤပှၤနီၣ်ဂံၢ် 12 ကကွဲၢ်ဘျဲၣ်လၢဂ့ၢ်ဂီၢ်အူအပတီၢ် ကွၢ်ဆၢၣ်မဲာ်ဘၣ်ဒီးတၢ်သးဝံၤလီၤဒိသ့အဂ့ၢ် ဟ့ၣ်ပလီၢ်ဃာ်ဝဲန့ၣ်လီၤ. ဝ့ၢ်တကူၣ်ပံာ်ကျဲအိၣ်ဖီခိၣ် သုးကီၣ်မၠ့ၣ်သုးကလၢၤတဖၣ် ဖဲလါယနူၤအါရံၤ 7 သီဂီၤခီန့ၣ် တၢ်ပၢၢ်ဆၢသုးပာ်ဖှိၣ်တဖၣ် နုာ်လီၤဒုးဝဲဒီးခံကပၤတၢ်ဒုးဆူၣ်ဝဲအဂ့ၢ် ဟ့ၣ်ခီၣ်ထံးတၢ်ကစီၣ်တဲဝဲန့ၣ်လီၤ. ပကိးမုၢ်နုာ်တကပၤ ကီၢ်ဆၣ်မ့ၢ်လး ဝ့ၢ်တကူၣ်ပံာ်ကျဲမုၢ်ကပၤ သုးကီၣ်မၠ့ၣ်သုးကလၢၤလၢအိၣ်ဖဲတၢ်ကလ့သဝီအံၤ တၢ်ပၢၢ်ဆၢသုးပာ်ဖှိၣ်တဖၣ် နုာ်လီၤဒုးဝဲအဂ့ၢ်တဲဝဲန့ၣ်လီၤ. ဖဲမဟါနံၤဂီၤဆၢကတီၢ် ခံကပၤတၢ်ဒုးန့ၣ် တၢ်ဒုးဆူၣ်ဒီးယံာ်ဝဲ 4 နၣ်ရံၣ်ဃၣ်ဃၣ်အဂ့ၢ် ပှၤလၢသ့ၣ်ညါထွဲဝဲဟီၣ်ခိၣ်လိၤတၢ်ကဲထီၣ်သးတဖၣ်တဲဝဲန့ၣ်လီၤ. တၢ်ဒုးအဃိ ဝ့ၢ်တကူၣ်ပံာ်ကျဲဒီတဘိ တၢ်ဟးထီၣ်က့ၤလီၤတဖၣ် တၢ်ပတုာ်ကွံာ်ဃာ်ဝဲဒီး သိလ့ၣ်လၢအကယၤအိၣ်ကးတံာ်အသးန့ၣ်လီၤ. ခံကပၤတၢ်ဒုးဆူၣ်ဝဲလီၤ. တၢ်ဒုးန့ၣ် ယံာ်ဝဲ 4 နၣ်ရံၣ်ဃၣ်ဃၣ်လီၤ. ဒုၣ်ဒါတပၤစ့ၢ်ကီးအဂံၢ်ဘါဟဲထီၣ်လၢအကယၤလီၤ. တၢ်ပၢၢ်ဆၢသုးဖိတကပၤ တၢ်သံတၢ်ဘၣ်တအိၣ်ဘၣ်, ဘၣ်ဒိဘၣ်ထံးတနီၤလီၤ. နၢ်ဟူဘၣ်တၢ်ကစီၣ်လၢ သုးကီၣ်မၠ့ၣ်အသုးတကပၤတၢ်သံတၢ်ဘၣ်အိၣ်ဝဲလီၤ. ကရၢလၢလဲၤဒုးတၢ်ယံာ် 4 နၣ်ရံၣ်ဃၣ်ဃၣ်အံၤ နၢ်ဟူဘၣ်လၢဟဲက့ၤဂုာ်ခံလံအဂ့ၢ် ပှၤလၢသ့ၣ်ညါဟီၣ်ခိၣ်လိၤတၢ်ကဲထီၣ်သးတဂၤတဲဝဲန့ၣ်လီၤ. ဝ့ၢ်တကူၣ်ပံာ်ကျဲဖီခိၣ်တၢ်ဒုးအံၤအဃိ သဝီလၢအိၣ်ဘူးဖဲန့ၣ်တဖၣ် ဘၣ်ဃ့ၢ်ပူၤဖျဲးအသးဒ်န့ၣ်လီၤ. တၢ်ပၢၢ်ဆၢသုးပာ်ဖှိၣ်တဖၣ် ပၢဆှၢဃာ်ဝဲ တရူးပယီၤတၢ်ကူၣ်လဲၤမၤကၤတြဲၤခဲလၢာ်ဃၣ်ဃၣ်အဆၢကတီၢ် တၢ်ကအိးထီၣ်က့ၤကီၢ်ဆၢတြဲၤတဖၣ်အဂီၢ် သုးကီၣ်မၠ့ၣ်ဒီးတရူးကီၢ်အဘၢၣ်စၢၤ ထံၣ်လိာ်တဲသကိးတၢ်အဂ့ၢ် သုးကီၣ်မၠ့ၣ်တကပၤထုးထီၣ်ပာ်ဖျါဃာ်ဝဲန့ၣ်လီၤ. ဖဲအပူၤကွံာ်လါယနူၤအါရံၤ 5 သီအနံၤန့ၣ် သုးကီၣ်မၠ့ၣ်မူကျိၤဝဲၤကွာ်ဒီး တၢ်ကူၣ်လဲၤမၤကၤကိတိာ် အူဆ့ဆွ့ၣ်ဒီး ကီၢ်ပယီၤဘၣ်ထွဲတရူးမီၢ်သီ Mr Macha တဖၣ်ထံၣ်လိာ်သးဝံၤ ကအိးထီၣ်က့ၤကီၢ်ဆၢတြဲၤတဖၣ်အဂီၢ် တဲပိာ်တဲသကိးတၢ်အဂ့ၢ်န့ၣ် စံးဝဲန့ၣ်လီၤ. သုးကီၣ်မၠ့ၣ်အံၤ ဘၣ်ပျၢ်ကွံာ်ဃာ်ဝဲ တရူးပယီၤကီၢ်ဆၢတြဲၤခဲလၢာ်ဃၣ်ဃၣ်လၢ သိၣ်မှံသၢဖုပာ်ဃုာ် ကချ့ၣ်တၢ်ထူၣ်ဖျဲးသုးမုၢ်ဒိၣ် KIA စုပူၤဝံၤ ယိၤဒိၣ်ကီၢ်စဲၣ်ကလံၤစိး တရူးကီၢ်ဆၢတြဲၤတဖၣ် အိၣ်ပတုာ်သးန့ၣ် အိးထီၣ်လံခံနံၣ်ဘျဲၣ်ဃၣ်ဃၣ်လံန့ၣ်လီၤ. ကတီၢ်ခဲအံၤန့ၣ် ချင်းရွှေဟော်တြဲၤလၢ ကိုးကန့်သုးမုၢ်ဒိၣ် MNDAA ပၢဆှၢဃာ်အံၤတခီ ကိးမုၢ်နံၤဆှၢနုာ်လီၤဝဲ ထံပီၣ်ဒီးဘိခံတဖၣ်လၢတၢ်ကူၣ်လဲၤမၤကၤလ့ၣ်ဧိၤလီဧိၤ 200 ဘျဲၣ်ဆူတရူးကီၢ်ပူၤအဂ့ၢ် ကိုးကန့်သုးတကပၤထုးထီၣ်ပာ်ဖျါဃာ်ဝဲန့ၣ်လီၤ. သိၣ်မှံကရၢသၢဖုပၢဆှၢဃာ် 105 မံလးအိၣ် ကျီစၣ်ကၠီကီၢ်ဆၢတြဲၤတခီ သိလ့ၣ်တီၢ်တၢ်ဖိတၢ်လံၤလၢအိၣ်ဟးထီၣ်လၢတရူးကီၢ်ဆၢတကပၤ သုးကီၣ်မၠ့ၣ်ဖီၣ်ဝဲတပယူာ်ဃီအဃိ တၢ်ကူၣ်လဲၤမၤကၤတဖၣ်လီၤဆီဝဲဒိၣ်မးအဂ့ၢ် ကီၢ်ဆၢပှၤကူၣ်လဲၤမၤကၤတၢ်တဂၤစံးဝဲန့ၣ်လီၤ. ကီၢ်ဆၢတြဲၤတဖၣ်တခီအိးထီၣ်ဃာ်ဝဲလီၤ. သိလ့ၣ်လၢလဲၤလီၤဆူ တၢ်ဖီလာ်တဖၣ်စ့ၢ်ကီး သုးကီၣ်မၠ့ၣ်တကပၤဖီၣ်ဝဲတပယူာ်ဃီအဃိ ပှၤကူၣ်လဲၤမၤကၤတၢ်ဒီး ပှၤနီၣ်သိလ့ၣ်တဖၣ်စ့ၢ်ကီး ခီဆူအသးတဘူးဘၣ်. အိၣ်ဒၣ်လီၤတၢ်ဖိတၢ်လံၤလၢလဲၤနုာ်ဆူယိၤဒိၣ်ကီၢ်စဲၣ်ပူၤလီၤအဂ့ၢ် စံးဝဲန့ၣ်လီၤ. ပှၤကူၣ်လဲၤမၤကၤတၢ်တနီၤတခီ ဟ့ၣ်ဝဲခိသွဲဆူသုးကီၣ်မၠ့ၣ်ဝံၤ တြီဆၢတၢ်ဖိတၢ်လံၤလၢ NDAA ပၢဆှၢဃာ် မၤအံလါကီၢ်ဆၢတြဲၤတဆီအဂ့ၢ် တၢ်သ့ၣ်ညါဘၣ်န့ၣ်လီၤ.